Okay, okay, ပှဲၤစံ တူၢ်လိာ်မုာ်သုကိးဂၤဒဲးလၢယ YouTube channel နီၤ, ဒီးအဆိဒုး ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ နၤလၢအဂ့ၤ ကိးဂၤဒဲးပှဲၤစံ, ဒီးလၢတနံၤညါခဲအံၤ ယ video နီၤ ယအဲၣ်ဒိးဟဲတဲဘၣ်ဃးဒီးလၢ One Lumpini 101 တၢ်ထိတစဲးတမှဲးဖိမးနီၤ, ခီဖျိလၢ One Lumpini 101 တနွံညါခဲမုၢ်ယဲၢ်နံၤန့ၣ်နီၤ, ပၣ်ဃုာ်ဝဲဒၣ်ဒီးပွဲကၠံပွဲကီခံပွဲမးနီၤ, ပွဲကၠံပွဲကီခံပွဲဒုးနီၤ, ပှၤလၢက perform န့ၣ် မ့ၢ်ဝဲဒၣ်ပပှၤလၢကီၢ်ပယီၤ လၢမ့ၢ်ဝဲဒၣ် သွေးလင်းထက် ဒီး အဲၣ်မှံမးနီၤ, ဒီးသွေးလင်းထက် ဒီး အဲၣ်မှံ ဒီးအဃိသတးန့ၣ် ယအဲၣ်ဒိးဟဲတဲဘၣ်ဃးဒီးလၢအဝဲသ့ၣ်ခံဂၤအဂ့ၢ်, ဒီးအဝဲသ့ၣ်အ opponent အဂ့ၢ်အကျိၤတစဲးတမှဲးဖိမးနီၤ, ဒီးပကလဲၤဆိလၢအဲၣ်မှံနီၤ, ဒီးအဲၣ်မှံအီၤဒ်န့ၣ်နီၤ, အဲၣ်မှံ လၢကဘၣ်ကွၢ်ဆၢၣ်မဲာ်ဝဲဒီးအ opponent ဒုးကမ့ၢ်ဝဲဒၣ်ပှၤတဂၤအံၤနီၤ, ပှၤတဂၤဒုးကဲဝဲဒၣ်ပှၤအံၣ်စရ့လးနီၤ, မ့ၢ်ပှၤအံၣ်စရ့လးဖိ ဒီးအဝဲဒုးမ့ၢ်ပှၤထိဖိလၢမံၤဒိၣ်တဂၤစ့ၢ်ကီးလီၤနီၤ, ဒီးအဝဲန့ၣ်ဟဲထိဝဲဒၣ်လၢယိၤကီၢ်ပူၤမးနီၤ, ဟဲထိဝဲဒၣ်လၢယိၤကီၢ်ပူၤ အထိဝဲဒၣ်တၢ်ထိတခါဝဲမံၤဖးဒိၣ်လံ, ဒီးသနာ်က့န့ၣ် အဝဲ တထိဝဲဒၣ်လၢ One Championship ဒံးဘၣ်မးနီၤ, လၢ One Championship န့ၣ် ခဲအံၤမးန့ၣ် ကမ့ၢ်ဝဲဒၣ်အပွဲတတၢတပွဲ လၢကဘၣ်ထိဝဲဒၣ်ဒီးအဲၣ်မှံ, မ့မ့ၢ်အဲၣ်မှံအီၤဒ်န့ၣ် ကမ့ၢ်ဝဲဒၣ်အပွဲလွံၢ်ပွဲတပွဲနီၤ, ဒီးအဃိသတးန့ၣ်ဒုး တၢ်လဲၤခီဖျိအိၣ်မ့ၢ်ဂ့ၤ တအိၣ်မ့ၢ်ဂ့ၤဒုးန့ၣ်နီၤ, အဲၣ်မှံကဘၣ် take serious လီၤ, ခီဖျိလၢအဝဲန့ၣ် ယ့နံၤဝဲဒၣ်ဒီး Muay Thai လံမးနီၤ, ခီဖျိလၢအဝဲဟဲထိလၢ Muay Thai အဃိသတးန့ၣ် အဝဲယ့နံၤလံ, ဒီးအဃိသတးန့ၣ်ဒုး အဲၣ်မှံကဘၣ်ပလီၢ်သးဒီး အဲၣ်မှံကဘၣ်မၤဂ့ၤကတၢၢ်လီၤ, ဒီးပှၤခံအီၤဒ်န့ၣ်နီၤ ကဘၣ်ထံၣ်ဘၣ်တိၢ်နီၣ်လိာ်သးဖဲ ပွဲစဉ်ဃုပွဲတပွဲနီၤ, ဒီးအဝဲသ့ၣ်ခံဂၤန့ၣ် ကဘၣ်ထိဝဲပွဲစဉ်ဃုပွဲတပွဲ, ဒီးမ့မ့ၢ်လၢသွေးလင်းထက်အီၤဒ်န့ၣ်နီၤ ကဘၣ်ထိဝဲဒၣ်ဒီးပှၤတဂၤအံၤ, ဒီးပှၤတဂၤအံၤအီၤဒ်န့ၣ် ကဲဝဲဒၣ်ယိၤထံဖိကီၢ်ဖိ, ဒီးပှၤတဂၤအံၤအီၤဒ်န့ၣ် တၢ်လဲၤခီဖျိလၢ One Championship ဒုးအိၣ်လီၤနီၤ, ဒီးထိဝဲဒၣ်လၢ One Championship န့ၣ်တပွဲဒီး အဝဲထိဝဲတပွဲန့ၣ် အဝဲနုာ်ဝဲဒၣ်နီၤ, ဒီးအဃိသတးန့ၣ်ဒုး သွေးလင်းထက်ကဘၣ်မၤဂ့ၤကတၢၢ်လီၤနီၤ, သွေးလင်းထက်အီၤဒ်န့ၣ် ကမ့ၢ်ဝဲဒၣ်ပွဲလွံၢ်ပွဲတပွဲနီၤ, မ့မ့ၢ်အ opponent တဂၤအီၤဒ်န့ၣ် ကဘၣ်မ့ၢ်ဝဲအပွဲခံပွဲတပွဲလၢကဘၣ်ထံၣ်ဘၣ်တိၢ်နီၣ်ဝဲဒီး သွေးလင်းထက်မးနီၤ, ဒီးအဃိသတးန့ၣ် ပွဲဒုး ကမ့ၢ်ပွဲကၠံပွဲကီလီၤ, ဒီးအဃိသတးန့ၣ် ပဆၢလၢ သွေးလင်းထက်ကမၤအဂ့ၤကတၢၢ် ဒီးကဟဲကၠီၤကဒီးတၢ်မၤနၢၤသီတဝီဒီးမးနီၤ, ဒီး သွေးလင်းထက်ဒီး opponent အီၤဒ်န့ၣ်နီၤ ကဘၣ်ထိဝဲဒၣ်ဖဲနွံပွဲတပွဲဖဲအဲၣ်မှံထိဝံၤအလီၢ်ခံနီၤ, သွေးလင်းထက်ကဘၣ်ထိကဒါက့ၤဝဲ, ဒီးအဃိသတးန့ၣ်ဒုးခိးကွၢ်နီၤ, ခိးကွၢ်ဒီးဟ့ၣ်ဂံၢ်ဟ့ၣ်ဘါပပှၤ လၢမ့ၢ်ဝဲဒၣ်သွေးလင်းထက်ဒီးအဲၣ်မှံမးနီၤ, တလိၣ်သးပ့ၤနီၣ်ဘၣ်လၢတနွံညါခဲအံၤ One Lumpini 101 မုၢ်ယဲၢ်နံၤဟါန့ၣ်, ဒီးယတၢ်ဂီၤမူအီၤယကမၤကတၢၢ်ကဒီးဖဲလီၤ, တၢ်ဘျုးကိးဂၤဒဲးပှဲၤစံ.